ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အဝဲဒၣ်ဘၣ်တဲလၢနၤလၢအဂ့ၤနီၤ, လၢယအိၣ်တပၤဒီးနၤလၢအဂ့ၤကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤခဲလၢာ် အဝဲဒၣ်ဘၣ်မနုၤအဃိလဲၣ် တဟါညါဒ်ဟဲပာ်လီၤတၢ်ကစီၣ်ဒ်စဲးခံတစဲး သနာ်က့တၢ်ကစီၣ်အံၤဒ်ယ upload လီၤ, ခီပညီ upload လီၤဒီး post လီၤဒီး အဝဲကတုၤဝဲလၢဂီၤခီကတီၢ် မ့တမ့ၢ်ဒီးကတုၤဝဲဖဲတနၤညါကတီၢ်ဒီး တဲလီၤတံၢ်တသ့ဘၣ်. ဒ်လဲၣ်ဒ်လဲၣ်အီၤဒ်န့ၣ်နီၤ, အဲၣ်ဒိးဟဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအီၤဒ်န့ၣ်, တၢ်ဂ့ၢ်တၢ်ကျိၤအါမံၤအကျါ ဟံးန့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါလၢဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်မ့ၢ်လပၢ်တၢ်ဒုးန့ၣ်မ့ၢ်နီၤ, အဝဲသုးမီၤစိရိၤဒီး BGF တကပၤဘၣ်ဂုၤကဒါခံ တၢ်ဂ့ၢ်တၢ်ကျိၤတခါဒီး တၢ်ကစီၣ်ခံခါတခါန့ၣ် ဘၣ်ထွဲကဒီးလၢ KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲဒွဲၣ်လိကီၢ်ဆၣ်ဒီး အဝဲဒၣ် ပသ့ၣ်ညါလၢဘုသိၣ်ကီၢ်ဆၣ်ဒီးဒွဲၣ်လိကီၢ်ဆၣ်နီၤ, ဖၣ်ပူၣ်ဟီၣ်ကဝီၤန့ၣ်မ့ၢ်နီၤ, မ့ၢ်တဲလၢစးထီၣ်ဖဲ အဝဲဒၣ်ကမၤမိၢ်တုၤလၢဖၣ်ပူၣ်ဝ့ၢ်တၢ်ဘၢၣ်စၢၤဖဲတၢ်ဒုးန့ၣ်နီၤ, ခဲအံၤန့ၣ် သုးမီၤစိရိၤတကပၤကမၤဆူၣ်ထီၣ်ကဒီးဝဲတၢ်ဒုးတၢ်ယၤအဃိဒီး ကမျၢၢ်သ့ၣ်တဖၣ်တၢ်ဘၣ်ယိၣ်ဘၣ်ဘှီအိၣ်ထီၣ်ဒီးဘၣ်သုးလီၢ်သုးကျဲကဒီးအဂ့ၢ်အကျိၤ တၢ်ဂ့ၢ်သ့ၣ်တဖၣ်န့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ်ဟီဒ်န့ၣ် အဝဲကမ့ၢ်ဝဲဒၣ်လၢသုးက့ယဲၢ်တၢ်ဂ့ၢ်အီၤဒ်န့ၣ် ယမၤလီၤဖုၣ်က့ၤတစဲး, ယကွဲးလီၤဖုၣ်က့ၤဝဲတၢ်ဂ့ၢ်တၢ်ကျိၤတစဲးမ့ၢ်နီၤ, ဒီးယကွၢ်မုၢ်ကီးဒီးယဖးဝံၤလံအဃိသတးဒီး ယနီၢ်ကစၢ်ဒၣ်ဝဲကတဲလၢတၢ်ကစီၣ်ပူၤဒီးကပဲာ်ထံနီၤဖးက့ၤတနီၤဒ်န့ၣ်မ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဒ်ပသ့ၣ်ညါအသိးလၢအမ့ၢ်ဝဲကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ်အပူၤန့ၣ် ဆၢကတီၢ်ခဲအံၤတၢ်ဘၣ်ကွၢ်ဆၢၣ်မဲာ်တၢ်အိၣ်ဝဲဒၣ်ကမံၤမံၤကပၤပၤ ပသ့ၣ်ညါလၢတီနီၢ်ကစၢၢ်တခီတဝၢ်တၢ်ဒုးအိၣ်ထီၣ်ဝဲဝးတရံးတကးဘၣ်အမဲာ်ညါန့ၣ် လၢသုးမီၤစိရိၤစုတီၤဖီလာ်ကညီပှၤယိၤကဒါက့ၤဘီကရူၢ်သ့ၣ်တဖၣ် တၢ်ဟူးတၢ်ဂဲၤဘၣ်ဃးလၢ ကြားဖြတ် တၢ်ဂ့ၢ်စ့ၢ်ကီး ဘံဘူစးဃးဝဲဆၢကတီၢ်အခါန့ၣ် သုးမီၤစိရိၤတကပၤမၤဝဲတၢ်ထီၣ်ဒုးဒိၣ်ဒိၣ်မုၢ်မုၢ်လၢ KNU စုဒုၣ်စုတီၤဖီလာ် KNU တၢ်ပၢဟီၣ်ကဝီၤ KNLA KNDO PDF သုးပာ်ဖှိၣ်တဖၣ်ဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ဒ်ပသ့ၣ်ညါအသိး လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ ရၤမတံဝ့ၢ်ကလံၤထံးဝီၤလ့ၤ ရၤမတံကျဲဘၢၣ်စၢၤလၢအမ့ၢ်ဝဲဒၣ်ကီၢ်ဆၢလၢအမ့ၢ်ဝဲဒၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢစ့ၢ်ကီးလီၤ. မ့ၢ်လပၢ်သဝီလၢအအိၣ်ဝဲဒၣ်လၢ DKBA အကျိုးပြုအဟီၣ်ကဝီၤပူၤသဝီတဖျၢၣ်အံၤန့ၣ် သုးမီၤစိရိၤဒီး BGF သုးကျိၤ လၢကဟဲထီၣ်ဂုာ်န့ၢ်ဟီၣ်ကဝီၤတၢ်လီၢ်သ့ၣ်တဖၣ် ဟဲနုာ်လီၤဝဲဖဲန့ၣ်အခါ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF သုးပာ်ဖှိၣ်တကပၤန့ၣ်လီၤ. KNU စုတီၤဖီလာ် KNLA သုးက့နီၣ်ဂံၢ် 6 KNLA KNDO ဒီး PDF သုးပာ်ဖှိၣ်တဖၣ် တၢ်ဒုးကဲထီၣ်ဝဲဒီးသုးမီၤစိရိၤ သုးကျိၤအံၤအဃိ ဆၢကတီၢ်ဖဲလါနိၣ်ဝ့ဘၢၣ် 22 သီ 2025 ဂီၤခီနံၤဒၣ်လဲာ်န့ၣ် တၢ်ဒုးစဲးကဲထီၣ်ဒံးဝဲဒၣ်န့ၣ်လီၤ. ဆၢကတီၢ်ဖဲလါနိၣ်ဝ့ဘၢၣ် 21 သီ 2025 နံၣ်န့ၣ် သုးမီၤစိရိၤသုးကျိၤလၢအအိၣ်ဝဲလၢဝီၤလ့ၤဒီး အဝဲရၤမတံအဘၢၣ်စၢၤကျဲမုၢ် လၢအမ့ၢ်ဝဲဒၣ်ဖဲအ့ကၠီမၠဲၣ်သဝီပူၤဖဲန့ၣ်န့ၣ် ပာ်ဖှိၣ်ထီၣ်အသးဒီး BGF ဝံၤ စးထီၣ်ဝဲသုးကျိၤတၢ်ဟဲထီၣ်ဟဲနုာ်လီၤဝဲဒၣ်ဖဲမ့ၢ်လပၢ်သဝီအဃိ တၢ်ဒုးကဲထီၣ်ဝဲလီၤ. တၢ်ဒုးစးထီၣ်လၢ လါနိၣ်ဝ့ဘၢၣ် 21 သီ 2025 အနံၤဂီၤခီအဆၢကတီၢ်အခါဒီး တုၤဝဲလၢ လါနိၣ်ဝ့ဘၢၣ် 22 သီ 2025 အနံၤဟါခီ တၢ်ဒုးကဲထီၣ်ဝဲလၢခံနံၤခံနၤအတီၢ်ပူၤန့ၣ်လီၤ. တဲဝဲဒၣ် တၢ်ဒုးကတီၢ်န့ၣ် သုးမီၤစိရိၤတကပၤ တၢ်ခးလီၤဝဲကျိဖးဒိၣ် ဖဲမ့ၢ်လပၢ်သဝီပူၤဒီး တၢ်လီၢ်ဖဲန့ၣ်အိၣ်မ့ၢ်ဝဲ DKBA အကျိုးပြုတၢ်လီၢ်ဟီၣ်ကဝီၤဒီး အိၣ်ဝဲဒၣ်ဒီး DKBA BGF ဒီးသုးမီၤစိရိၤမၤဝဲ ကြားဖြတ် တၢ်မၤလီၢ်အိၣ်ဝဲတတီၤလီၤ. ကျိဖးဒိၣ်လီၤတဲာ်ဝဲလၢတရူး ကြားဖြတ် တၢ်မၤလီၢ်ဒီး ဘၣ်ဟးဂီၤဝဲဒၣ်တရူးအစဲးတဖျၢၣ်စ့ၢ်ကီး, ဒီးတၢ်သ့ၣ်ညါလၢတရူးအပှၤဖဲန့ၣ် ဘၣ်ဒိဝဲသၢဂၤန့ၣ်လီၤ. သုးမီၤစိရိၤ BGF သုးကျိၤအံၤ တၢ်တိာ်ဒ်သိးဒီး ကဟဲထီၣ်ဟံးန့ၢ်က့ၤဝဲလ့က့ၢ်ကီး ဝီၤလ့ၤဟီၣ်ကဝီၤတၢ်လီၢ်သ့ၣ်တဖၣ်ဒီး ဆၢကတီၢ်ဖဲလါနိၣ်ဝ့ဘၢၣ် 21 သီ 2025 ဂီၤခီနံၤန့ၣ် သုးမီၤစိရိၤသုးကျိၤဒီး BGF သုးကျိၤအံၤ ဟဲနုာ်လီၤဝဲဆူမ့ၢ်လပၢ်သဝီပူၤ တုၤဃီၤဝဲဖဲ တုၤဃီၤဝဲဂ့ၤဂ့ၤလၢဂီၤခီ ခီဖျိ DKBA တကပၤပျဲဝဲဝဲသ့ၣ်အဃိလီၤ. သုးမီၤစိရိၤဒီး BGF သုးပာ်ဖှိၣ်အံၤ ဖဲလါနိၣ်ဝ့ဘၢၣ် 22 သီ 2025 နံၣ် ဟါလီၤခီဆၢကတီၢ်န့ၣ် KNLA သုးပာ်ဖှိၣ်တကပၤ ဘၣ်ဒုးဘၣ်ခီၣ်ဆၢဒုးဆၢဝဲအဃိ အဝဲသ့ၣ်တၢ်သံတၢ်ဘၣ်ဒိအါဝဲဒီး ဂုၤကဒါက့ၤဝဲအခံန့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢမ့ၢ်လပၢ်သဝီတၢ်ဒုးအံၤန့ၣ် သုးမီၤစိရိၤ BGF တကပၤ တၢ်သံတၢ်ဘၣ်ဒိအါဝဲဒီးဂုၤက့ၤအခံန့ၣ် တကးဒံးဘၣ် သုးမီၤစိရိၤ BGF တဖၣ် ဒ်သိးကန့ၢ်ဒိၣ်စိဘၣ်က့ၤဝဲ ရၤမတံဒီးဝီၤလ့ၤအဘၢၣ်စၢၤ ကီၢ်ဆၢကျဲမုၢ်ဖဲန့ၣ် တၢ်လီၢ်ခဲလၢာ်ဝးဝးအဖီခိၣ် ဒီးအသုးကျိၤတဖၣ်ဟဲထီၣ်ဝဲကိးမုၢ်နံၤဒဲးလီၤ. အဝဲသ့ၣ်အိၣ်ဖဲ အ့ကၠ့မၠဲၣ်န့ၣ် ဟဲဃီၤဝဲဆူ ဟဲဃီၤဝဲဆူမ့ၢ်လပၢ်ဒီး ဟဲထီၣ်ဝဲကျဲဒ်န့ၣ်တကပၤအိၣ်ဝဲစ့ၢ်ကီးလီၤ. တကပၤတခီဒုန့ၣ် အိၣ်လၢထံမဲာ်ဝါခံဒီး ယဲၢ်သ့ၣ်ကူၤတကပၤစ့ၢ်ကီးန့ၣ် ဟဲထီၣ်စ့ၢ်ကီးလီၤ. ဟဲထီၣ်ပာ်ဖှိၣ်အသးဒီး BGF တကးဒံးဘၣ် ဟဲထီၣ်နုာ်လီၤဝဲလၢ DKBA ဟီၣ်ကဝီၤပူၤဘၣ်ဆၣ်သနာ်က့ DKBA တကပၤ တၢ်ခီၣ်ဆၢဒုးဆၢဝဲသ့ၣ်တအိၣ်ဘၣ်ဒီးပျဲဝဲသ့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ မ့ၢ်လၢပၢ်သဝီအံၤမ့ၢ်ဝဲဒၣ် DKBA တၢ်လီၢ်လီၤ. အိၣ်ဒီးအိၣ်စ့ၢ်ကီးဒီး အဝဲသုးမီၤစိရိၤ BGF DKBA သ့ၣ်တဖၣ်မၤသကိးဝဲ ကၠၢဖၠးတၢ်လီၢ် ခီပနံၣ်အိၣ်စ့ၢ်ကီးလီၤ. သုးမီၤစိရိၤ BGF သုးပာ်ဖှိၣ်တဖၣ်ဟဲထီၣ်ဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဒီး KNLA KNDO PDF တၢ်မဲာ်ညါသုးကျိၤတဖၣ်အဃိ သုးမီၤစိရိၤသုးကျိၤဘၣ်ဂုၤကဒါက့ၤဝဲအခံဒီး တၢ်ဒုးကတီၢ်အံၤန့ၣ် မ့ၢ်လၢပၢ်သဝီဖိတဖၣ်စ့ၢ်ကီး ဘၣ်သုးလီၢ်သုးကျဲဘၣ်ဃ့ၢ်ဝဲဆူကၠီၣ်တဲၣ်ကီၢ်ဒီးသုးမွဲကၢၢ်ခိၣ်ဟီၣ်ကဝီၤတၢ်လီၢ်အိၣ်ဝဲလီၤ. သုးမီၤစိရိၤဒီး BGF သုးကျိၤပာ်ဖှိၣ်ဟဲထီၣ် တၢ်ခးတၢ်ဒုးကဲထီၣ်ဝဲအံၤအဖီခိၣ်န့ၣ် DKBA ကၠိပျုၢ်တကပၤစ့ၢ်ကီး ပာ်ဒ့ၣ်ပာ်ကမၣ်ဝဲ KNU KNLA KNDO PDF သ့ၣ်တဖၣ်စ့ၢ်ကီးလၢ တၢ်ဒုးအိၣ်ထီၣ်ဝဲလၢဟီၣ်ကဝီၤတၢ်လီၢ်ဝဲန့ၣ်န့ၣ်လီၤ. ခီပညီန့ၣ် တၢ်လီၢ်ဖဲန့ၣ်အီၤဒီး အဝဲ ဒ်သိး BGF ဒီးသုးမီၤစိရိၤန့ၣ် လိၣ်ဘၣ်ဝဲလၢကဒိၣ်စိဝဲ သနာ်က့ဒီးဖဲန့ၣ်အီၤဒ်န့ၣ် DKBA ဒီး အဝဲဒၣ်အကၠိပျုၢ်သဲးလီၤဒီး အဝဲသုးမီၤစိရိၤဒီး အဝဲ BGF သဲးအီၤဒ်န့ၣ် အဝဲပာ်ဝဲတၢ်လီၢ်လၢအဂၢၢ်အကျၢၤလံ ခီပညီမၤအီၣ်တမုၢ်ကျိၤဝဲၤကွာ်သဲး မၤအီၣ်ဝဲကၠၢဖၠးဒ်န့ၣ်မ့ၢ်နီၤ ခီဖျိလၢတၢ်ဒုးကဲထီၣ်ဖဲန့ၣ်မ့ၢ်နီၤ ခီဖျိလၢ KNLA သုးပာ်ဖှိၣ်တကပၤအီၤလၢလဲၤခီၣ်ဆၢဒုးဆၢသုးမီၤစိရိၤအဃိသတးဒီး တကဲထီၣ်တၢ်သးမံစ့ၢ်ကီးဝဲဒၣ်လၢအဝဲ BGF အဝဲ DKBA အဂီၢ်ဘၣ်ဒီး ပာ်ဒ့ၣ်ပာ်ကမၣ်ဝဲလၢပှၤဒုးအိၣ်ထီၣ်တၢ်ဒုးဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်ဟီၣ်ကဝီၤသဝီဖိသ့ၣ်တဖၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲကဒါက့ၤဝဲလၢ KNU မုၢ်တြီၢ်ကီၢ်ရ့ၣ်အပူၤတၢ်ဂ့ၢ်တၢ်ဒုးတၢ်ကစီၣ်မ့ၢ်နီၤ. ဆၢကတီၢ်ခဲအံၤန့ၣ် သုးမီၤစိရိၤ DKBA BGF ကတဲာ်ကတီၤထီၣ်အသးလၢကထီၣ်ဟံးန့ၢ်က့ၤဝဲဖၣ်ပူၣ်အဝ့ၢ်တုၤလၢအနံၣ်တစုန့ၣ်လီၤ. တဲဝဲဒၣ် တချုးဒံးလၢ 2025 လၢာ်အံၤဘၣ်အတီၢ်ပူၤမ့ၢ်နီၤ. KNU မုၢ်တြီၢ်ကီၢ်ရ့ၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 5 ဖၣ်ပူၣ်ဟီၣ်ကဝီၤ သုးမီၤစိရိၤတကပၤ တီၤဝဲလၢကမၤဝဲတၢ်ဃုထၢအဂီၢ်န့ၣ် ကန့ၢ်ဝဲအဂီၢ်န့ၣ် တၢ်လီၢ်ဟီၣ်ကဝီၤလၢ သုးမီၤစိရိၤဘၣ်ပာ်တ့ၢ်ကွံာ်ဝဲသ့ၣ်တဖၣ် ခီပညီအသုးကလၢၤစခါတၢ်လီၢ်တၢ်ကျဲသ့ၣ်တဖၣ် ဘၣ်တူၢ်ဃာ်ကွံာ်ဝဲသ့ၣ်တဖၣ်န့ၣ် ကဟဲထီၣ်မၤန့ၢ်က့ၤဝဲအဂီၢ် သုးမီၤစိရိၤကတဲာ်ကတီၤထီၣ်ကဒါဝဲဒၣ်သုးဂံၢ်ဘါ ဒိၣ်ဒိၣ်မုၢ်မုၢ်ဒီးစုကဝဲၤဒိၣ်ထီ ကလံၤသုးခိသုးသ့ၣ်တဖၣ်ပၣ်ဃုာ်ဝဲဒီး ပှၤယိၤကဒါက့ၤဘီလၢသုးမီၤစိရိၤစုတီၤဖီလာ် DKBA ဒီး BGF တဖၣ်အဃိလီၤ. DKBA န့ၣ်လီၤဆီဘၣ်ဒ်သိးသိးလီၤမ့ၢ်နီၤ ခံဖုန့ၣ် ပကိးညီလၢအဖုၣ်ဒ်န့ၣ်လီၤ. အဃိန့ၣ်လီၤ ဒီးပှၤဟီၣ်ကဝီၤဒူဖိသဝီဖိတဖၣ်အတၢ်ဘၣ်ယိၣ်ဘၣ်ဘီအိၣ်ထီၣ်ကဒါဝဲအဃိ စးထီၣ်လၢ အဝဲ တၢ်အိၣ်သးဒ်အံၤအဖီခိၣ်န့ၣ် သဝီဖိတနီၤဘၣ်သုးလီၢ်သုးကျဲဆူမံၤခိၣ်သိၣ်လးဒီးသုးလီၢ်သုးကျဲဆူတၢ်လီၢ်အဂၤအိၣ်ဝဲဒၣ်န့ၣ်လီၤ. သုးမီၤစိရိၤအံၤ ဒ်သိးတၢ်မၤဝဲတၢ်ဃုထၢခံပတီၢ်တပတီၢ်, ခီပညီတၢတပတီၢ်န့ၣ် ကမၤဝဲဒၣ်ဖဲလါဒံၣ်စဲဘၢၣ် 28 သီ 2025, ဒီးခံပတီၢ်တပတီၢ်န့ၣ် ကမၤဝဲဒၣ်လၢ လါယနူၤအါရံၤ 16 သီ 2026 ဖဲန့ၣ်ဒီး တီၤလီၤဝဲလၢကမၤဝဲဒၣ်လၢ မီၤစိရိၤတၢ်မၤနီၣ်အပူၤ ကီၢ်ဆၣ်အဘ့ၣ် 100 အပူၤန့ၣ်လီၤ. ဒီးလၢတၢ်န့ၣ်အဃိသတးဒီး ကညီကီၢ်ကီၢ်သူလ့ၤတၢ်ပၢဟီၣ်ကဝီၤန့ၣ် လၢသုးမီၤစိရိၤတီၤလီၤဝဲကီၢ်ဆၣ်ဘ့ၣ် 100 အကျါန့ၣ် ပၣ်ဃုာ်ဝဲဒၣ်ဒီး KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်ဒီး KNU မုၢ်တြီၢ်ကီၢ်ရ့ၣ် ဖၣ်ပူၣ်ဟီၣ်ကဝီၤ လၢအမ့ၢ်ဝဲဒၣ် ပသ့ၣ်ညါဝဲဒၣ် အဝဲဒၣ်ဒွဲၣ်လိဒီး အဝဲဒၣ်ဘုသိၣ်ကီၢ်ဆၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်ပၣ်ဃုာ်ဝဲအဃိ သုးမီၤစိရိၤအံၤဒ်သိး အတၢ်တိာ်ပာ်သ့ၣ်တဖၣ်ကကဲထီၣ်ဒိၣ်ထီၣ်အဂီၢ်န့ၣ် ဟီၣ်ကဝီၤတၢ်လီၢ်လၢ KNU KNLA ပၢၤဃာ်ဝဲအိၣ်လၢ KNU တၢ်ပၢသ့ၣ်တဖၣ်လၢအဝဲသ့ၣ်ဘၣ်တူၢ်ဃာ်က့ၤဝဲဟီၣ်ကဝီၤဝဲန့ၣ် သုးမီၤစိရိၤဒီးစုတီၤဖီလာ် BGF ဒီး DKBA သုးပာ်ဖှိၣ်တဖၣ် စးထီၣ်ဖဲကမၤမိၢ်ဒီး လဲၤထီၣ်ဝဲဆူဝါဒူသဝီတကပၤ မၤအါထီၣ်ဝဲဒၣ် အဝဲသုးဂံၢ်ဘါ ဆှၢအါထီၣ်သုးဒီးတၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF BPLA သုးပာ်ဖှိၣ်တကပၤန့ၣ်လီၤ. 2025 နံၣ်အတီၢ်ပူၤန့ၣ် ကလဲၤဝဲတုၤလၢဖၣ်ပူၣ်အဝ့ၢ်န့ၣ် သုးမီၤစိရိၤတကပၤတီၤဝဲလီၤ. ပှၤဟီၣ်ကဝီၤဖိတဖၣ်စံးဝဲလၢ သုးမီၤစိရိၤ DKBA BGF သုးကျိၤအံၤ ဟဲထီၣ်ဝဲဒီး ဟဲထီၣ်ဝဲလိၤလိၤလၢ ကျဲမုၢ်ဖီခိၣ်လီၤ. ခီပညီန့ၣ် ကမၤမိၢ်စတုၤလၢဖၣ်ပူၣ်ကါကျဲလီၤ. ဟဲဝဲကါကျဲကပိာ်ကပၤ တၢ်လူၢ်တၢ်တီၤသ့ၣ်တဖၣ်ဟဲထီၣ်ဝဲလိၤလိၤဒ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဟီၣ်ကဝီၤသဝီဖိတဖၣ် အဝဲ လၢတၢ်ဘံၣ်တၢ်ဘၢအဂီၢ် လၢတၢ်ပူၤဖျဲးဒီးအဂီၢ်န့ၣ် တၢ်ဘၣ်ပာ်တ့ၢ်ကွံာ်ဝဲဒၣ်နီၤ တဲဝဲဒၣ် အဝဲသ့ၣ် တၢ်အိၣ်တၢ်ဆိးအလီၢ်အကျိၤ တၢ်လီၢ်တၢ်ကျဲသ့ၣ်တဖၣ်ဒီး ဘၣ်တုၤတလၢကွံာ်အသးဒီး ဘၣ် ဟူအိၣ်က့ၤဆူတၢ်လီၢ်အဂၤ လၢတၢ်ဘံၣ်တၢ်ဘၢအလီၢ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ် သုးမီၤစိရိၤသုးကျိၤအံၤ တဟဲထီၣ်မ့ၢ်ဂ့ၤ ဟဲထီၣ်မ့ၢ်ဂ့ၤန့ၣ် ဟဲထီၣ်မ့ၢ်ဂ့ၤ တဟဲထီၣ်မ့ၢ်ဂ့ၤန့ၣ် ခးဃီၤဝဲကျိဖးဒိၣ်လၢ ကျဲမုၢ်ကပၤဝးဝးကိးမုၢ်နံၤဒဲးန့ၣ်လီၤ. တကပၤတခီ ကဘီယူၤစ့ၢ်ကီး drone မ့ၣ်ပိၢ်စ့ၢ်ကီးဟဲတၢၤလီၤဝဲဒိၣ်ဒိၣ်မုၢ်မုၢ်လီၤ. ဟီၣ်ကဝီၤဒ်အမ့ၢ်ဖၣ်ပူၣ်ကတၢၢ်တ့ၢ် ဖးဘီၣ် ကိးဒၣ်လၢကါကၠီၣ်ဒီး ကိးဒၣ်လၢမံၣ်စ့နီၤ ဝါကီၣ် ဝါသိခိၣ် သဝီသ့ၣ်တဖၣ်အံၤ သဝီဖိတနီၤ သဝီဖိနီၣ်ဂံၢ်ကအိၣ်ဝဲ 1 ကလးဘျဲၣ်ဃၣ်ဃၣ်နီၤ သဝီဖိတနီၤန့ၣ် နီၤဖးလီၤသးဒီးဃ့ၢ်ဝဲဆူတၢ်လီၢ်အဂၤ ဃ့ၢ်နုာ်လီၤဝဲဆူ KNU ဖၣ်အၣ်ကီၢ်ရ့ၣ်လၢအမ့ၢ်ဝဲဒၣ် လူပျဲၢ်ကီၢ်ဆၣ်ဟီၣ်ကဝီၤလၢ ပသ့ၣ်ညါလၢဖၣ်ကီၢ်ရ့ၣ်လၢအဝဲဒၣ် ဟီၣ်ကဝီၤတၢ်လီၢ်မ့ၢ်လၢဒ်သိးအဝဲဒၣ် အဝဲခီတီၢ်ပူၤ ပတဲလၢ မြကြီးငူတကပၤအိၣ်ဝဲဒီး တနီၤန့ၣ် ဃ့ၢ်ဝဲဒၣ်ဆူ ဃ့ၢ်နုာ်လီၤက့ၤဒၣ်ဆူကမၤမိၢ်ဝ့ၢ်အိၣ်ဝဲဒီးတနီၤန့ၣ် နုာ်လီၤဝဲဆူ KNU ဒူသထူၣ်ကီၢ်ရ့ၣ် ဖၣ်ကီၢ်ဆၣ်သုးက့တၢဟီၣ်ကဝီၤပူၤအိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ဆၢကတီၢ်ခဲအံၤ မ့ၢ်စ့ၢ်ကီးဆၢကတီၢ်လၢသဝီဖိသ့ၣ်တဖၣ်ဘၣ်ကူးဘုကူးဃုပျၢဘုဂံၢ်ဘုအဆၢကတီၢ်ဒီး တနီၤနီၤဒုးကူးဘုဒုးကဝံၤလံ, တနီၤနီၤဒုးပျၢလံ, တနီၤနီၤဒုးဂံၢ်ဒုးကဝံၤလံဒ်န့ၣ်မ့ၢ်နီၤ. ပှၤလၢသူၣ်ဆိ ပှၤလၢဘျၢလီၤဆိတဖၣ်ဒီး ယနၢ်ပၢၢ်လၢကူးဝဲခဲဒုးပှၤကူးဝံၤတနီၤဃၣ်ဃၣ်လံ, တနီၤနီၤပျၢဝံၤဂံၢ်ဝံၤလံ, တနီၤနီၤဒုးစးထီၣ်အံၤလၢခံအိၣ်ဒံးဝဲအဖီခိၣ်န့ၣ် တဲဝဲဒၣ် တၢ်ဂ့ၢ်ဝဲအံၤအဖီခိၣ် သဝီဖိသ့ၣ်တဖၣ်ဘၣ်မၤကရီက့ၤဝဲအဘုဃုသ့ၣ်တဖၣ်လၢတၢ်ပူၤဖျဲးဒီး တနီၤန့ၣ်ဘၣ်ပာ်တ့ၢ်က့ၤဝဲ ဘုဃုသ့ၣ်တဖၣ်အံၤလၢတၢ်သမူတၢ်ပူၤဖျဲးအဂီၢ် ဘၣ်သုးလီၢ်သုးကျဲအိၣ်ဝဲန့ၣ်လီၤ. ပှၤလၢအမၤစၢၤပှၤဘၣ်ကီဘၣ်ခဲလၢဟီၣ်ကဝီၤပှၤမူဘၣ်ဒါလၢတပာ်ဖျါမံၤဘၣ်တဂၤစံးဝဲဒ်အံၤ, သဝီဖိတနီၤန့ၣ် ဘၣ်လဲၤကူးခူသူၣ်က့ၤဘုလၢမုၢ်နၤခီအိၣ်ဝဲလီၤ. ဒီးနလဲၤကူးဘုလၢမုၢ်နၤခီဒၣ်လဲာ်န့ၣ် တၢ်လူၢ်ကစီၣ်မ့ၢ်ထီၣ်ထီသ့ၣ်တဖၣ်န့ၣ် တၢ်အိးထီၣ်ဝဲဒၣ် မ့ၣ်အူတဘူၣ်ဘၣ်, ခီပညီနဘၣ်ကူးလၢလါကပီၤအကျါဒီးကူးကယီကယီလီၤ. ခီပညီနအိးထီၣ် စပီၣ်လဲၣ်ယဲတဘူၣ်ဘၣ်မ့ၢ်နီၤ. သုးမီၤစိရိၤ BGF သ့ၣ်တဖၣ် DKBA သ့ၣ်တဖၣ်အံၤ ကွၢ်စိဃီၤဝဲမ့ၢ်ထံၣ်ဝဲတၢ်လီၢ်တၢ်ကပီၤန့ၣ် ခးဃီၤဝဲလၢကျိဖးဒိၣ်ဒ်န့ၣ်အိၣ်ဝဲလီၤ. တၢ်ဂ့ၢ်ဝဲအံၤအဖီခိၣ်ဒီးသဝီဖိတနီၤန့ၣ် ဘၣ်မၤကရီဝဲလၢတၢ်ပျံၤတၢ်ဖုးအပူၤဒီး အဝဲသ့ၣ်ဘၣ်ယိၣ်ဝဲဒၣ်လၢသုးမီၤစိရိၤ BGF DKBA သ့ၣ်တဖၣ်အံၤ မ့ၢ်ဟဲထီၣ်ဘၣ်ဖုးသုးကျိၤန့ၣ် ခီပညီဟဲထီၣ်ဒီးဟဲထီၣ်လၢကါကျဲပူၤန့ၣ် ဟဲထီၣ်လၢပှၤဃုာ်ပူၤသံၣ်ပူၤယါန့ၣ်အိၣ်မ့ၢ်နီၤ, ဘၣ်တိၢ်ဘၣ်ဖုးဒီးတၢ်ကီတၢ်ခဲကဲထီၣ်ဒီးအဝဲသ့ၣ်ဒိၣ်ဒိၣ်မုၢ်မုၢ်အဃိ ဘၣ်ကရီဝဲဒၣ်လၢတၢ်ဖံးတၢ်မၤလၢ တၢ်ကီတၢ်ခဲအပူၤဒ်အံၤအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် လၢ KNU နီၢ်မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢသုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်တခီစံးဝဲဒ်အံၤ, တၢ်ဘံၣ်တၢ်ဘၢလၢကမျၢၢ်အဂီၢ်ခဲလၢာ်ဒီး ပဟံးဒုးတဝာ်ခဲလၢာ်ဘၣ်. ဘၣ်မနုၤလဲၣ် တၢ်ဒုးတၢ်ယၤဆၢကတီၢ်ခဲအံၤ ဒုၣ်ဒါပှၤသ့ၣ်တဖၣ်အံၤန့ၣ် ဟူးဂဲၤဝဲကျဲဘိဘိကလုာ်လုာ်လၢတၢ်ဟဲထီၣ်လၢမံၤခိၣ်သိၣ်လးအကျါစ့ၢ်ကီးအိၣ်ဝဲအဃိ တၢ်ကီတၢ်ခဲတၢ်ဘၣ်ယိၣ်အိၣ်စ့ၢ်ကီးလၢထံဖိကီၢ်ဖိကမျၢၢ်အဂီၢ်ဒီး တၢ်ဂ့ၢ်ကတၢၢ်န့ၣ် ကမ့ၢ်ဝဲဒၣ် သဝီဖိသ့ၣ်တဖၣ်စ့ၢ်ကီးန့ၣ် ဘၣ်သုးလီၢ်သုးကျဲဒီးအဝဲ တၢ်လီၢ်လၢအဝဲတၢ်ပာ်ပနီၣ်န့ၢ်ဝဲသ့ၣ်အိၣ်စ့ၢ်ကီးမ့ၢ်နီၤ လၢစံၣ်ပာ်ခူသူၣ်သးသ့အဂီၢ်န့ၣ် တဆံးတက့ၢ်န့ၣ် တၢ်တြီအိၣ်ဝဲလီၤ. တကပၤတခီန့ၣ် သုးမုၢ်သံၣ်ဘိစ့ၢ်ကီး ဘၣ်ခီၣ်ဆၢၣ်မဲာ်ဘၣ်ဒုးဆၢဝဲဒၣ် မီၤစိရိၤသုးဒီးအပှၤစုတီၤဖီလာ်သုးပာ်ဖှိၣ်တကပၤန့ၣ်လီၤ. တၢ်ဂ့ၢ်အဃိသုးမီၤစိရိၤတကပၤ တၢ်ဂ့ၢ်အဃိသုးမီၤစိရိၤတကပၤ တၢ်သးမံဝဲဒၣ် KNU မုၢ်တြီၢ်ကီၢ်ရ့ၣ်တအိၣ်ဘၣ်ခီဖျိလၢ KNU မုၢ်တြီၢ်ကီၢ်ရ့ၣ်တကပၤ ထုးထီၣ်ဘိးဘၣ်ရၤလီၤဝဲဒၣ်လၢ ကီၢ်ရ့ၣ်ဒီတဘ့ၣ်အပူၤ ဘၣ်ဃးလၢသုးက့ယဲၢ်န့ၣ် တၢ်မၤဝဲသုးမီၤစိရိၤတၢ်ဃုထၢအံၤ တၢ်တြီဆၢဝဲထီဒါဝဲတဲာ်တဲာ်ဖျုးဖျုးအဃိ မီၤစိရိၤတကပၤဟူးဂဲၤဝဲဒၣ်လၢ ကဒုးအိၣ်ထီၣ်ဝဲတၢ်ဒုးဖးဒိၣ် ဒိၣ်ဒိၣ်မုၢ်မုၢ်အဂီၢ်န့ၣ်စ့ၢ်ကီးန့ၣ် သူဝဲဒၣ်ကလံၤသုးခိသုးသ့ၣ်တဖၣ် ဒီးကျိဖးဒိၣ်သ့ၣ်တဖၣ်အဃိသတးဒီး တၢ်ဂ့ၢ်ဝဲအဖီန့ၣ် KNU ပှၤကတိၤတၢ်ပၢ မုၢ်တြီၢ်ကီၢ်ရ့ၣ် သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်စံးဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးတၢ်သ့ၣ်ညါဝဲဒၣ်မ့ၢ်နီၤ တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဂ့ၢ်ဝဲအဖီ သုးမီၤစိရိၤတကပၤန့ၣ် အဝဲသ့ၣ်မ့ၢ်နီၤ ဖဲလါ November တချုးဒံးလၢလါ November ဖဲလါ October မ့ၢ်နီၤ အဆၢကတီၢ်အခါန့ၣ် လၢ KNU မုၢ်တြီၢ်ကီၢ်ရ့ၣ်အပူၤ ဘုသိၣ်ဒီးဒွဲၣ်လိကီၢ်ဆၣ် ဖၣ်ပူၣ်ဟီၣ်ကဝီၤပူၤန့ၣ် တၢ်ဒုးကဲထီၣ်ဝဲဒၣ်အိၣ်တ့ၢ်ဝဲဒၣ်တၢ်ဒုးဖးဒိၣ်တၢ်ဒုးဖိဆံးန့ၣ် 121 ဘျီ ဖဲန့ၣ်စ့ၢ်ကီး သုးမီၤစိရိၤတကပၤသံတ့ၢ်ဝဲဒၣ် 34 ဂၤ ပၣ်ဃုာ်စ့ၢ်ကီးဒီးသုးရ့ၣ်ခိၣ်ပတီၢ် ဒီးဘၣ်ဒိဝဲဒၣ် 78 ဂၤ ဒီးကမျၢၢ်တၢ်ဘၣ်ဒိဘၣ်ထံးလၢသုးမီၤစိရိၤတၢ်သုးတၢ်စုဆူၣ်ခီၣ်တကးဒီး တၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီး တၢ်ဘၣ်ဟ့ၣ်လီၤသးသမူဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ ခီပညီသုးမီၤစိရိၤအီၤဒ်န့ၣ် ဒ်လဲၣ်ဒ်လဲၣ်ခဲအံၤန့ၣ် ဒ်သိးပသ့ၣ်ညါလၢသုးက့နွံဟီၣ်ကဝီၤလၢအဝဲဒၣ်တနံၤဆါကီၢ်ဆၣ်တကပၤန့ၣ်မ့ၢ်နီၤ sorry တနံၤဆါကီၢ်ဆၣ်တကပၤန့ၣ်ဒီး အဝဲသ့ၣ်န့ၣ် ထိစ့ၣ်ဒဲးလိၤလီၤ အဝဲသ့ၣ်ဒုးတၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လီၤ. ခီပညီလၢလူပျဲၢ်ဟီၣ်ကဝီၤပူၤအီၤဒ်န့ၣ် ပသ့ၣ်ညါလၢပှၤလၢအိၣ်ဖဲန့ၣ် အိၣ်ဝဲဒၣ်အါလၢ PC ဒီး အဝဲ DKBA ဒီး PC ဒီး BGF ဒီးအိၣ်ဝဲအါတစဲးမ့ၢ်နီၤ. အဃိတၢ်န့ၣ် သုးမီၤစိရိၤန့ၣ် ဒ်သိးဟီၣ်ကဝီၤတၢ်လီၢ်သ့ၣ်တဖၣ်မၤဝဲတၢ်ဃုထၢယိာ်ဘျၣ်ခါကကဲထီၣ် ဒ်သိးကပၢဘၣ်ဝဲဒီးကမၢဆူၣ်အကမျၢၢ် မၤဝဲနီၣ်ဂံၢ်နီၣ်ဒွးသ့ၣ်တဖၣ်ကန့ၢ်အဂီၢ်န့ၣ် အဝဲသ့ၣ်န့ၣ် ဟံးန့ၢ်ဆူၣ်အါထီၣ်ဝဲဟီၣ်ကဝီၤတၢ်ဒိၣ်စိသ့ၣ်တဖၣ်န့ၣ် သူဝဲဒၣ်ဒ်န့ၣ်မ့ၢ်နီၤ. ခီပညီ ကညီဖီၣ်စုကဝဲၤကရၢလၢထုးဖးသးဒီး KNU KNLA သ့ၣ်တဖၣ်လၢတၢ်ပာ်ဖှိၣ်မၤသကိးက့ၤတၢ်ဒီးသုးမီၤစိရိၤသ့ၣ်တဖၣ်ဒ်န့ၣ် တၢ်ဖီၣ်စုကဝဲၤတၢ်တိာ်ပာ်အိၣ်လၢနီၢ်ကစၢ်တၢ်ကရၢကရိတဖုဒၣ်ဝဲတၢ်ဘၣ်ဘျုးအဂီၢ်ဒီး တၢ်ထံၣ်လၢထံရူၢ်ကီၢ်သဲးဒီးပှၤဂ့ၢ်ဝီခွဲးယာ်တၢ်ဘၣ်ဘျုးတကပၤန့ၣ် တၢ်လဲၤထီၣ်လဲၤထီတအိၣ်နီတမံၤဘၣ်. ဒီးတၢ်ထံၣ်ဒ်န့ၣ်တကလုာ်စ့ၢ်ကီးတအိၣ်ဘၣ်န့ၣ် ပသ့ၣ်ညါဘၣ်အသိးန့ၣ်လီၤ. ဒ်န့ၣ်အသိးစ့ၢ်ကီးလၢ KNU ပသ့ၣ်ညါလၢဒူပျၢ်ယၤကီၢ်ရ့ၣ်အပူၤစ့ၢ်ကီးနာ်က့ ဟီၣ်ကဝီၤတၢ်ဒုးတၢ်ဒုးတကပၤဒိၣ်ဒိၣ်မုၢ်မုၢ် ခီပညီဒ်သိးလၢတၢ်ဒုးတကပၤဒ်သိးတၢ်ကစီၣ်သ့ၣ်တဖၣ်ကလီၤဝဲလၢတၢ်ဘံၣ်တၢ်ဘၢအဂီၢ် သုးမီၤစိရိၤဒီး BGF တကပၤနာ်က့ ဂုာ်ကျဲးစၢးဟူးဂဲၤဝဲဒၣ်လၢအတၢ်ဂ့ၢ်တၢ်ကျိၤလၢဘၣ်ဃးလၢ ကြားဖြတ် တၢ်ဂ့ၢ်သ့ၣ်တဖၣ်အံၤလၢ တၢ်တပာ်သူၣ်ပာ်သးအပူၤန့ၣ် ဟူးဂဲၤဝဲလီၤ. ဖဲတၢ်ဒုးကဲထီၣ်တဘျီလၢ်လၢ် တၢ်ဒုးတၢ်ယၤမ့ၢ်အိၣ်ထီၣ်တဘျီလၢ်လၢ် ဒိၣ်ဒိၣ်မုၢ်မုၢ် လၢမီၤစိရိၤသုးသ့ၣ်တဖၣ်အံၤ မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အဃၢ်တၢ်ဘၣ်ဒိဘၣ်ထံးမ့ၢ်အါန့ၣ် အဝဲသ့ၣ်ဆီတလဲဝဲဒၣ်တၢ်ကစီၣ်သန့ဒ်သိးပှၤအါဂၤကသးစၢၢ်ဆၢဆူ တၢ်ဂ့ၢ်တၢ်အဂၤတခါ ခီပညီဒ်သိးလၢမၤဝဲဒၣ်လၢဒုးယၤလၢ social media မ့ၢ်ဂ့ၤ, ဒုးယၤလၢထံရူၢ်ကီၢ်သဲးဒီးပှၤဂ့ၢ်ဝီအကျါမ့ၢ်ဂ့ၤ, ဒီးမၤဝဲဒၣ်ဒ်န့ၣ် ခီပညီတၢ်လီၢ်လၢအဝဲခဲန့ၣ် ဟန်ပြဝဲလၢ ကြားဖြတ် ကနဲၣ်န့ၢ်ယ့ၢ် ကြားဖြတ် ဒ်န့ၣ်ဒ်န့ၣ် ဘၣ်ဆၣ်သနာ်က့ တၢ်လီၢ်လၢအဲၣ်ဒိးဒိၣ်စိဝဲသ့ၣ်တဖၣ်န့ၣ် အဝဲသ့ၣ်ဆှၢဝဲသုးကျိၤသုးဂံၢ်ဘါသ့ၣ်တဖၣ်ဒီးမၤဝဲတၢ်စုဆူၣ်ခီၣ်တကး ထိုးစစ် စစ်ဆင်ရေး နီၤ ကမၤဝဲဒ်န့ၣ် အိၣ်ဝဲဒၣ်ဒီးဟးတၢၤလီၤမ့ၣ်ပိၢ်န့ၣ် တလဲၤတရံးအသးဒ်တၢ်လီၢ်လီၢ်အသိး ဒီးတကပၤတခီန့ၣ်န့ၣ် ဟူးဂဲၤဝဲတၢ်လၢတဘၣ်ဟူးဘၣ်ကျဲဘၣ် ဒ်သိးလၢပှၤအါဂၤကတၢ်ဆၢဆၢ ဒ်န့ၣ်အသိးစ့ၢ်ကီး ပသ့ၣ်ညါလီၤလၢ KNU ဒူပျၢ်ယၤကီၢ်ရ့ၣ်အပူၤန့ၣ်နီၤ လီၤဆီဒၣ်တၢ်ဖဲ ဂီၤလ့ၤဟီၣ်ကဝီၤတုၤလၢရၤမတံန့ၣ်မ့ၢ်နီၤ တၢ်ဒုးမ့ၢ်ဆူၣ်အီၤတဘျီလၢ်လၢ်န့ၣ် အဝဲသ့ၣ်မၤဒီး ကြားဖြတ် တၢ်ဂ့ၢ်တခါအံၤ ဒ်သိးအဝဲ ပှၤကထံၣ် ပှၤသုတပာ်သူၣ်ပာ်သးလၢ ပှၤဘၣ်ကီဘၣ်ခဲကမျၢၢ်သ့ၣ်တဖၣ်ဘၣ်သံဘၣ်ဂီၢ်လၢတၢ်ဒုးတၢ်ယၤအပူၤဒီးတၢ်ဘၣ်ဒိဘၣ်ထံးအပူၤတဂ့ၤ ဒ်သိးလၢတၢ်သ့ၣ်တဖၣ်ကလီၤသဘျၢဝဲန့ၣ် အဝဲသ့ၣ်ဂဲၤဝဲလီၤ. ခဲအံၤန့ၣ် ပမ့ၢ်က့ၤဝဲဒၣ်န့ၣ် ကြားဖြတ် တၢ်ဂ့ၢ်န့ၣ် အိၣ်ဒၣ်တရူးတၢ်ဂ့ၢ်ဒီးသုးမီၤစိရိၤတၢ်ဂ့ၢ်သ့ၣ်တဖၣ်လီၤ. တကးဒံးဘၣ်အမဲာ်ညါန့ၣ် ဘၣ်ဒိဘၣ်ထံးကညီလၤကပီၤဟးဂီၤဒ်မ့ၢ် သနာ်က့ တၢ်သူဝဲဒၣ်တၢ်သွံၣ်လီၤတဲာ်ညၣ်လီၤစုတၢ်စုဆူၣ်ခီၣ်တကးလၢပှၤဘၣ်ဒိဘၣ်ထံးဒိၣ်ကတၢၢ်န့ၣ် ခဲအံၤပဘၣ်ကွၢ်ကဒါက့ၤလၢ ကီးတရံးအမုၢ် ကီးတရံးကလံၤစိးတကပၤဒီးကီးတရံးကလံၤထံးတကပၤအီၤဒ်န့ၣ် သုးမီၤစိရိၤသူဝဲဒၣ်တၢ်စုဆူၣ်ခီၣ်တကး လၢတၢ်ဒုးတၢ်ယၤတပၤကမျၢၢ်သးသမူဘၣ်ဟးထီၣ်အိၣ်ဝဲဒၣ်အဂ့ၢ်လၢနပၤအီၤဒ်န့ၣ် တၢ်ကစီၣ်သ့ၣ်တဖၣ်လီၤဘံၣ်လီၤဘၢဝဲအိၣ်တသိးဘၣ်ပလီၢ်သူၣ်ပလီၢ်သးန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. ဂီၤနံၤဟါနၤလၢအဂ့ၤခဲလၢာ် တၢ်ဘျုး.